မိၢ်ပၢ်သရၣ်သမါကိးဂၤဒဲး ထံၣ်လိာ်ကဒီးသးဒီးယၤ Karen Knowledge Talk Channel တနံၤညါအံၤ လါ February 16 သီ, 2024 ပကဟဲအဒုးသးထံခိၣ်အတၢ်ကစီၣ်တၢ်ပိာ်ထွဲ ဒ်သိးလၢယတဲညီနုၢ်သ့ၣ်တဖၣ်န့ၣ်လီၤ. ကဘၣ်ထွဲဝဲဒၣ်တၢ်ဒုးတၢ်ယၤလၢ အံၣ်စရ့လးအဂ့ၢ်လီၤ. ကဘၣ်ထွဲဝဲဒၣ်အံၣ်စရ့လးတၢ်ဒုးတၢ်ယၤအဂ့ၢ်သ့ၣ်တဖၣ်န့ၣ်လီၤမ့ၢ်နီၤ. ဖဲမဟါတနံၤန့ၣ် မၤသးအဝဲ အံၣ်စရ့လးန့ၣ် အဝဲလဲၤဝဲနုာ်လီၤခးဒၣ်ဖဲ Gaza ဖဲ Khan Younis န့ၣ်မ့ၢ်နီၤ, အဝဲလဲၤဝဲနုာ်လီၤခးဝဲဒၣ်တၢ်ဆါဟံၣ်တဖျၢၣ်အဂ့ၢ်န့ၣ် ဖဲန့ၣ် ပကတဲလိာ်သးဒီးအလဲၤက့ၤ ခဲခဲန့ၣ် ထံကီၢ်လၢ ထံကီၢ်ဝဲဒၣ်တဘျုးဘ့ၣ်နီၤ လၢအဝဲသ့ၣ်စးထီၣ်ပတုာ် ဒီသိၣ်ဒီမှံၤဝဲဒၣ်ဒီးအံၣ်စရ့လး, အဝဲန့ၣ်တၢ်တခါန့ၣ် လၢပနၢ်ဟူဘၣ်ဝဲဒၣ်လၢဒ်သိးပတဲမဟါကအုနီၤ, ထံကီၢ်တနီၤနီၤ pressure တဲအံၣ်စရ့လး, တဲတဲတကနၣ်ဘၣ်ဒီး ထုးကွံာ်အသး, ထုးကွံာ်အသးလၢတၢ်မၤစၢၤမ့ၢ်ဂ့ၤ, ထုးကွံာ်အသးလၢဒီသိၣ်ဒီမှံၤမ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်နီၤ. ဒီးယမၤန့ၢ်ဝဲတၢ်ကစီၣ်သ့ၣ်တဖၣ်န့ၣ် ယပာ်လီၤဝဲဒၣ် original တၢ်ကစီၣ်အ link န့ၣ် ဖဲ YouTube တၢ်ဂီၤမူ description box အပူၤန့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ပတဲလိာ်သး ဖဲအံၤ အဝဲအံၤနီၤ သမုၣ်သကိး ပကတဲဘၣ်န့ၣ်လိာ်သး ဖဲလၢ February 15 သီအနံၤန့ၣ် အံၣ်စရ့လးဝဲနုာ်လီၤခးတၢ်လၢ အဝဲ တမ့ၢ်လၢ Rafah ဘၣ် လၢ Khan Younis ဘၣ်မနုၤအဃိလဲၣ် Khan Younis န့ၣ် အအိၣ်ကၠီၤကၠူယံၤဒီး Rafah တက့ၢ်, ဝံၤမးလဲၤလၢ Rafah, Rafah ဒီးအဝဲမၤသး အကဲဘူးတံၢ်ဝဲဒၣ်ဒီးကီၢ်ဆၢ Egypt မ့ၢ်နီၤ. ဘၣ်မနုၤအဃိလဲၣ် အဝဲပကဒုးသ့ၣ်နီၣ်လီၤက့ၤသးတစဲးဖိ ဘၣ်ဃးလၢ အဝဲအံၣ်စရ့လးအတၢ်ကဝီၤနုာ်လီၤခးဝဲဒၣ် Rafah Gaza ကလံၤထံးဘူးဃီၤဝဲဒၣ်လၢ Egypt န့ၣ် ထံဖိကီၢ်ဖိဖဲန့ၣ် တကကွဲၢ်ဘျဲၣ် ကိၣ်လံကိၣ်လိၣ်လၢတၢ်လီၢ်လၢအဝဲအံၤအံၤဖိလီၤ. အဖီခိၣ်န့ၣ် ထံကီၢ်ဘ့ၣ် ထံကီၢ်အါဘ့ၣ် တဲဝဲဒၣ်အံၣ်စရ့လးအကီၢ်ခိၣ်န့ၣ်လၢ တကြၢးဘၣ်မၤတဂ့ၤမ့ၢ်ဧါ. အပှၤန့ၣ်န့ၣ် ထံကီၢ်အါဘ့ၣ် ဒီးပၣ်ဃုာ်စ့ၢ်ကီးဝဲဒၣ်ဒီးအမဲရကၤမ့ၢ်ဂ့ၤ WHO မ့ၢ်ဂ့ၤ UN မ့ၢ်ဂ့ၤမ့ၢ်ဧါ တဲ ဒီးအနီၢ်ကီၢ်ဒ်န့ၣ် အံၣ်စရ့လးန့ၣ် အမၢဝဲဒၣ်ပှၤစံၣ်, ဒီးအမၢထံဖိကီၢ်ဖိဖဲန့ၣ်စံၣ်, ဒီးအမၢဝဲဒၣ် UN န့ၣ်စံၣ်ကၠီၤဝဲဒၣ် စံၣ်ကၠီၤဝဲဒၣ်ပှၤအိၣ်ဖဲန့ၣ်တရၢန့ၣ်နီၤ သးကဝီၤနုာ်လီၤခးဝဲဒၣ် တွံၢ်ဒၣ်ဖဲန့ၣ်မ့ၢ်ဧါ. ဒီးဒ်သိးပတဲန့ၣ် စံၣ်ကၠီၤတသ့ဘၣ် တၢ်ကီတၢ်ခဲအိၣ်အါမး ကျဲတဖျိတၢ်တဖျိနီတပူၤဘၣ်. ဒီးအမဲရကၤတဲမ့ၢ်ဧါ, အမဲရကၤတဲတဲန့ၢ်ဘၣ် နီၢ်ကီၢ်ဒီးအံၣ်စရ့လးဒီး အဝီၤနုာ်ခးတၢ်ကိးမုၢ်နံၤလံ, အဝီၤနုာ်ခးထီၣ်ဝဲတၢ်ကိးမုၢ်နံၤလံ, ထဲတမံၤလီၤလၢအဝဲတခးဖးဒိၣ်ဝဲဒံးဘၣ်ကန့ၣ်လီၤနီၤ. တချုးလၢအခးဖးဒိၣ်ဝဲဒံးဘၣ်ဒ်န့ၣ် အဝဲဟ့ၣ်ဆိပစၢၤတၢ်ပလီၢ်လၢ ပှၤကစံၣ်မ့ၢ်ဧါ. ဒ်လဲၣ်ဂ့ၤဒ်လဲၣ်ဂ့ၤဒီးအမဲရကၤ ဒ်သိးပတဲန့ၣ် Joe Biden ကဲအိၣ်ကိးဝဲဒၣ် Netanyahu န့ၣ်တဘျုးဘျီ တဲဝဲဒီးတန့ၢ်ဘၣ် Netanyahu ဒီး Netanyahu လီၤ တကနၣ်ဘၣ်. ဒီးတဲလၢအဂၤဒီးတဲတသ့လၢၤဘၣ်နီၤ. ဒီးအမဲရကၤဒီး ဒ်သိးပတဲန့ၣ် Biden န့ၣ် သးထီၣ်ဝဲဒၣ်ဖးဒိၣ်ညါ ပတဲဝဲဒၣ်ပီတကိးဘၣ်လၢယီၤထီၣ်န့ၣ် တၢ်ခါန့ၣ်လီၤ. သးထီၣ်ဒီးမၤတဘၣ် ဘၣ်ဆၣ်သနာ်က့ အလီၢ်အိၣ်လၢအဝဲဘၣ်တဲတဲလၢၤဘၣ်မနုၤလၢထံကီၢ်ကိးဘ့ၣ်ဒဲးဟီၣ်ခိၣ်ဒီတဖျၢၣ်န့ၣ် အဝဲကွၢ်စူၣ်အီၤလီၤမ့ၢ်နီၤ. ကွၢ်စူၣ်အီၤဒီးနဲၣ်စုနဲၣ်ခီၣ်အီၤလၢအမဲရကၤန့ၣ် ကဲလဲၣ်ကဲလဲၣ်မ့ၢ်ဧါ. တမၤတၢ်နီတမံၤ တကျဲၤတၢ်နီတမံၤ တကျဲၤကျဲၤဃူကျဲၤဖိးကျဲၤမုာ်ကျဲၤခုၣ်တၢ်နီတမံၤမ့ၢ်ဧါ. အဝဲမူဒါအိၣ်လၢကဘၣ်ကျဲၤတကျဲၤလီၤ မူဒါအိၣ်လၢကဘၣ်တဲတဲလီၤ တဲတန့ၢ်ဘၣ်လီၤဒ်န့ၣ် လၢလီၢ်ခံကတၢၢ်န့ၣ် အဝဲဒၣ် Biden တဲဝဲကဲလဲၣ် လၢလီၢ်ခံကတၢၢ်န့ၣ် အမဲရကၤကီၢ်ခိၣ် Joe Biden တဲဝဲဒၣ်လၢ okay အံၣ်စရ့လး Netanyahu တဲနၤတန့ၢ်ဘၣ်မ့ၢ်ဧါ. နမ့ၢ်သးကလဲၤခးသပှၢ်ကတၢၢ်ဟီဒ်န့ၣ် ပတဲလၢလဲၤခးတဂ့ၤမ့ၢ်ဧါ ပမ့ၢ်ခးန့ၣ် တၢ်ဂၤသူၣ်ဂၤစှီၤ တၢ်သံ တၢ်လၢ ဒီဒူၣ်ဒီထၢကအိၣ်ထီၣ်မ့ၢ်နီၤ. ဒ်သိးပတဲန့ၣ် ပှၤတကကွဲၢ်ဘျဲၣ်အိၣ်ဖှိၣ်ဝဲတၢ်လီၢ်ဖဲတပဲဖိန့ၣ်န့ၣ် နမ့ၢ်လဲၤခးန့ၣ် အကသံအါန့ၢ်ဒံးလၢ ထးခီလၢနခးတ့ၢ်လၢအပူၤကွံာ်ခံလါသလါမ့ၢ်ဧါ. လၢနတၢ်လီၢ်တလါဒီး ပှၤစံၣ်မးဒီးပှၤသံဒံး 200 600 ဘျဲၣ် 8,000 ဘျဲၣ်မ့ၢ်နီၤ. အဃိသတးန့ၣ် အခါန့ၣ် တလိၣ်တဲလၢအဂ့ၢ်လၢၤဘၣ်. တဲတန့ၢ်ဘၣ်ဖီခိၣ်ဒီး အမဲရကၤတဲလီၤဆီလၢၤဘၣ်. မ့ၢ်ကဲန့ၣ်ဟီဒ်န့ၣ် နမ့ၢ်သးလဲၤခးန့ၣ်ခး နာ်က့န့ၣ် နဘၣ်ခးအီၤဒ်သိးလၢ ပိာ်ထွဲစ့ၢ်ကီးဝဲတၢ်သိၣ်တၢ်သီခံ စံးဒ်န့ၣ် နတဘၣ်ခးအီၤလၢ လဲၤဘၣ်သံဝဲဒၣ်ထံဖိကီၢ်ဖိဘၣ်, နတဘၣ်ခးအီၤလၢ တၢ်သံသ့ၣ်တဖၣ်န့ၣ် အါန့ၢ်ဝဲဒၣ် အါဝဲဒၣ်လၢပှၤထံဖိကီၢ်ဖိဘၣ်မ့ၢ်နီၤ. အန့ၣ်န့ၣ် မတၤဂၤ guarantee ဘူးလဲၣ်, မတၤဂၤအၢၣ်လီၤဘူးလဲၣ်, လၢနကလဲၤခးတၢ်တၢ်လီၢ်ကတံာ်ဖးအိၣ်ကျဲကျီအသးဒီးဒုၣ်ဒါဒီး အဝဲဒၣ်ထံဖိကီၢ်ဖိန့ၣ် နကခးလၢဒုၣ်ဒါတဘၣ်ဘၣ်, အဝဲဒၣ်ထံဖိကီၢ်ဖိတဘၣ်ဘၣ်, ထံဖိကီၢ်ဖိတသံဘၣ်န့ၣ် ခးသ့ဧါ, ခးတသ့ဘၣ်. အဃိန့ၣ်န့ၣ် အံၣ်စရ့လးနာ်က့န့ၣ် တအၢၣ်လီၤဘၣ်တဲ, တၢ်က try မ့ၢ်နီၤ, တၢ်ကမၤအဂ့ၤကတၢၢ်, ဒ်သိးလၢကဟးဆှဲးဝဲဒၣ်လၢသုတဘၣ်ဒိဘၣ်ထံးဒီးသံဝဲဒၣ်ထံဖိကီၢ်ဖိတဂ့ၤအဂီၢ်နာ်က့န့ၣ်ဒီး သး guarantee တဘူးစ့ၢ်ကီးဘၣ်, အိၣ်ဒၣ်လၢ သးကဂုာ်ကျဲးစၢး try ဟးဆှဲးဝဲဒၣ်အဂ့ၤကတၢၢ်လၢ ကဒုးအိၣ်ထီၣ်ဝဲဒၣ်ကျဲသ့ၣ်တဖၣ်န့ၣ် နာ်က့ဒီးသးအၢၣ်လီၤဝဲဒၣ်မျးကယၤ ပှဲၤပှဲၤတဘူးဘၣ်, guarantee တဘူးဘၣ်လၢ ထံဖိကီၢ်ဖိတသံဘၣ်, ထံဖိကီၢ်ဖိတဆါဘၣ်န့ၣ် အၢၣ်လီၤတဘူးစ့ၢ်ကီးဘၣ်န့ၣ်လီၤ. ဘူးဝဲလၢတၢ်န့ၣ်တၢ်ဒုးမ့ၢ်ဧါ, ဒီးပတဲန့ၣ်ကျိကျိဒၣ်နခးတမ့ၢ်အမဲာ်ချံန့ၣ်ဒ်အိၣ်, နခးလီၤလွဲလီၤနီၤ, ခးလီၤလွဲလီၤအဃိန့ၣ် အဝဲန့ၣ်တၢ်မၤအသးနီၤမူကီးနီၤ. အဃိသတးဒီးအဝဲန့ၣ်ပကကွၢ် ဒီးဖဲအဝဲ 16 16 သီအနံၤ မ့ၢ်ဘၣ် 15 သီအနံၤလၢအဝဲသ့ၣ်အိၣ်န့ၣ်နီၤ လဲၤခးဝဲဒၣ်တၢ်ဆါဟံၣ်တဖျၢၣ်အိၣ်ဝဲဒၣ်လၢ Khan Younis, တၢ်ဆါဟံၣ်တဖျၢၣ်န့ၣ် အမံၤဝဲဒၣ်လၢ Nizer မ့ၢ်နီၤ, Nizer, Nizer မ့ၢ်နီၤ, တၢ်ဆါဟံၣ်ဖးဒိၣ်တဖျၢၣ်ညါ, ဒီးပှၤဆါသ့ၣ်မနုၤသ့ၣ်အိၣ်ဖဲန့ၣ်, ဒီးဘၣ်မနုၤဃိလၢအံၣ်စရ့လးန့ၣ် ပှၤတဲအီၤထီဘိလီၤနီၤ, နခးတၢ်နဒုးတၢ်န့ၣ် အဝဲတၢ်လီၢ်လၢကၠိမ့ၢ်ဂ့ၤ တၢ်လီၢ်လၢတၢ်ဆါဟံၣ်မ့ၢ်ဂ့ၤန့ၣ် တကြၢးလဲၤဒုးဘၣ် လဲၤခးတၢ်ဖဲန့ၣ်ဘၣ်မ့ၢ်ဧါ, အံၣ်စရ့လးမၤမးမးလီၤ, အံၣ်စရ့လးမၤဃဲးဃဲးလံဒီး တၢ်ဆါဟံၣ်လၢအသီတဖျၢၣ်လၢ Khan Younis လၢ Nizer ဖျၢၣ်န့ၣ် တမ့ၢ်တၢ်သီလၢအဝဲသ့ၣ်အဂီၢ်လၢဝဲနုာ်ခးတၢ်လၢ တၢ်ဆါဟံၣ်ပူၤဘၣ်မ့ၢ်ဧါ, တဲဝဲဒၣ်ဒ်အံၤနီၤ, အဝဲဒၣ် IDF Daniel Hagari ပာ်ဖျါဝဲဒၣ်လၢ အဝဲသ့ၣ်န့ၣ် အဝဲန့ၣ် နတဲတၢ်ဂီၤမူဟဲဖျါထီၣ်တခါန့ၣ် အဝဲသ့ၣ်န့ၣ် မၤန့ၢ်ဘၣ်ဝဲဒၣ်တၢ်ကစီၣ်လၢ ဒုၣ်ဒါန့ၣ် ပာ်ဃာ်ဝဲဒၣ် ပှၤလၢအဖီၣ်န့ၢ်ဝဲဒၣ်သ့ၣ်တဖၣ်န့ၣ်ဖဲန့ၣ် မၤတကးဒံးဘၣ်နီၤ, ပှၤလၢအဝဲအဖီၣ်န့ၢ်ဝဲဒၣ်ဖဲ October 7 သီအဝဲနုာ်ခးတၢ်, ဒီးပှၤဟဲက့ၤဖီၣ်န့ၢ်ဝဲဒၣ်အသံကၠိၣ်သ့ၣ်တဖၣ်န့ၣ် ပာ်ဝဲတၢ်ဆါဟံၣ်တဖျၢၣ်န့ၣ် အပူၤကဲလီၤတဲဝဲဒၣ်နီၤ, အန့ၣ်သုကွၢ်တၢ်ဂီၤမူပူၤနီၤ အဝဲနုာ်တပျုာ်ဝဲန့ၣ် ခုၣ်လံလူဘၣ်ဂီၢ်နီၤ, ဖးမူၣ်မူၣ်ဖးဆါကမူၣ်ခုၣ်ကယၢ်မ့ၢ်နီၤ, ဒီးပှၤဆါအိၣ်ယဲတၢ်လီၢ်ဖဲန့ၣ် ပှၤဆါဒီးအိၣ် ကသံၣ်သရၣ်ဒီးအိၣ်နီၤ, ဒီးလဲၤဝဲနုာ်ခွံခွါခွံခွါတၢ်ဖဲန့ၣ်ဒီး အတထံၣ်ဝဲဘၣ်နီၤ, နာ်က့ဒီးတဲဝဲဒၣ်လဲၤဝဲနုာ်လီၤခးတၢ်ဖဲတၢ်ဆါဟံၣ်လၢ အဝဲဒၣ် Nizer တဖျၢၣ်န့ၣ်အပူၤန့ၣ်ဟီဒုဒီး ခီဖျိသးလၢအဝဲသ့ၣ်ဒိးန့ၢ်ဝဲဒၣ်ကစီၣ်အံၤန့ၣ်မ့ၢ်နီၤ, ဒီးလဲၤဃုဝဲဒၣ်ဒီးတထံၣ်စ့ၢ်ကီးဝဲဘၣ်နီၤ, ထံၣ်ဝဲဘၣ်ဆၣ်သနာ်က့ဒီးတဲဝဲဒၣ် မ့မ့ၢ်လၢပှၤဆူးပှၤဆါ ပှၤမုၢ်ဆ့ၣ်မုၢ်ဂီၤ ပှၤဆူးပှၤဆါအိၣ်တၢ်ဆါဟံၣ်ပူၤတရၢန့ၣ်ဒီး တဲဝဲဒၣ် အဘၣ်ဒိဘၣ်ထံးဒ်တအိၣ်ဘၣ်မ့ၢ်တဲဝဲဒၣ် အကအိၣ်ဒၣ်လီၤလၢဒ်သိး ဘၣ်ကွၢ်ဆၢၣ်မဲာ်ဒီးမ့ၣ်အူ ဖးကမူၣ်ခုၣ်တၢ်ခုၣ်အံၤမ့ၢ်နီၤ, ဝၢ်လီၤယါလီၤသးဖဲဖဲန့ၣ်န့ၣ် ဒီးတုၤလၢမ့ၢ်ခးခုၣ်တဖၣ်ဖၣ်န့ၣ် ဒုၣ်ဒါကဘၣ်အိၣ်ဖဲန့ၣ်လီၤ. နာ်က့ဒီးတဲဝဲဒၣ်လၢအလဲၤဃုဝဲဒၣ် ပှၤဖီၣ်န့ၢ်အီၤတရၢန့ၣ် တဘၣ်နီတဂၤဘၣ် hostage န့ၣ် ကၠိၣ်နာ်က့ဒီးတထံၣ်ဝဲဒံးဘၣ်, ဒီးမ့ၢ်ဆဲးဃုဝဲဒၣ်ဒီးကထံၣ်ဝဲအသိးနီၤ, နာ်က့လၢလီၤစဲးခဲအီၤဒုးတဲဝဲဒၣ်လဲၤဃုနာ်က့တထံၣ်ဒံးဘၣ်မ့ၢ်နီၤ, အဝဲန့ၣ်တၢ်မၤအသးတခါလၢပနၢ်ဟူဘၣ်နီၤ. ဒီးဖဲဖဲန့ၣ် တၢ်ကစီၣ်တခါအံၤပာ်ဖျါဝဲဒၣ်နီၤ, သုထံၣ်မုၢ်ကအၢဟဲဖျါထီၣ်ဝဲဒၣ်တၢ်ဂီၤမူတခါအံၤ အဝဲအံၤန့ၣ် တၢ်တခါအံၤတၢ်ဒုးလၢ တၢ်တခါအံၤတၢ်ဒုးဘၣ်ဃးလၢအဝဲ Lebanon ကဒီး ဒ်လဲၣ်ဒ်လဲၣ်နီၤ, တၢ်ကရၢကရိလၢအကိးဝဲဒၣ် CPJ န့ၣ် ပာ်ဖျါဝဲဒၣ် တၢ်ကရၢကရိလၢ CPJ န့ၣ် အဝဲဒၣ်တၢ်ကရၢကရိတဖုလၢအကိးဝဲဒၣ်ထဲ Committee to Protect Journalists မ့ၢ်နီၤ, တၢ်ကရၢကရိလၢအဘၣ်ဃးလၢဟူးဂဲၤဝဲဒၣ်လၢ ဒီသဒၢ protect ဝဲဒၣ်ဘၣ်ဃးလၢ journalist ပှၤမၤတၢ်ကစီၣ်ဖိ ထီၣ်လၢယံၤသ့ၣ်တဖၣ်န့ၣ်မ့ၢ်နီၤ, ပာ်ဖျါဝဲဒၣ်ကအံၤ ထဲအံၣ်စရ့လးစးထီၣ်ဒီးတၢ်ဒုးဒီး Hamas ဖဲ 2023 လါ October 7 သီ, ဒီးတုၤဃီၤဝဲဒၣ်လၢမုၢ်မဆါတနံၤညါအံၤန့ၣ် တဲဝဲဒၣ်ထဲလီၤလၢပှၤမၤတၢ်ကစီၣ်ဖိန့ၣ် journalist န့ၣ် သံဝဲဒၣ်န့ၣ် အဝဲဒၣ် ပကတဲလၢသံဝဲဒၣ်န့ၣ် 77 ဂၤလံန့ၣ်လီၤ. ဒီးမ့မ့ၢ်လၢပှၤထံဖိကီၢ် မ့မ့ၢ်လၢပှၤသံ 2000 ဘျဲၣ်အကျါန့ၣ် ဟီဒ်န့ၣ် 70 မျးကယၤန့ၣ် မ့ၢ်ဝဲဒၣ်ပှၤထံဖိကီၢ်ဖိမုၢ်ဆ့ၣ်မုၢ်ဂီၤဖိ, လၢအဝဲ 30 မျးကယၤတကမ့ၢ်ဝဲဒုၣ်ဒါ, ဘၣ်ဆၣ်သနာ်က့ဒီးခွဲးဝဲဒၣ်ပာ်ဖျါထီၣ်ဝဲဒၣ်လၢစရီမ့ၢ်နီၤ CPJ, CPJ တၢ်ကရၢကရိတခါမ့ၢ်ကအုလၢယတဲန့ၣ် အဝဲပာ်ဖျါထီၣ်ဝဲဒၣ်လၢ ပကတဲလဲၣ် ထဲ journalist န့ၣ် သံဝဲဒၣ် 77 ဂၤ, ဒီး 72 ဂၤန့ၣ် မ့ၢ်ဝဲဒၣ် Palestine ပှၤမၤတၢ်ကစီၣ်ဖိ journalist နီၤ, အဝဲဒီးမ့မ့ၢ်လၢအဝဲသၢဂၤဒ်န့ၣ် မ့ၢ်ဝဲဒၣ် Lebanon ဒီးမ့ၢ်ဝဲဒၣ်ပှၤ Lebanon, ဒီးအဝဲခံဂၤန့ၣ် မ့ၢ်ဝဲဒၣ်အံၣ်စရ့လးပှၤမၤတၢ်ကစီၣ်ဖိန့ၣ်လီၤ. အဃိသတးန့ၣ်ဒီးတဲဝဲဒၣ်ဒ်န့ၣ်မ့ၢ်နီၤ, ဒီးထဲလီၤလၢ 2024 ထီၣ်အံၤန့ၣ် တဲဝဲဒၣ် 2024 ထီၣ်အံၤန့ၣ်ဒီး ဖဲအဘူးကတၢၢ် February 14 သီလၢ Valentine Day န့ၣ် တဲဝဲဒၣ်ပှၤမၤတၢ်ကစီၣ်ဖိသံကဒီးဝဲဒၣ် 11 ဂၤန့ၣ်လီၤ. အဝဲန့ၣ်န့ၣ်ထဲပှၤမၤတၢ်ကစီၣ်ဖိလီၤနီၤ, ဒီးတၢ်လၢပှၤမၤတၢ်ကစီၣ်ဖိန့ၣ် ဒီပုၢ်ဝဲၢ် နကကဲထီၣ်ဘၣ် journalist တဂၤဂၤန့ၣ်ဒုး တဘီၣ်ဘၣ်နီၤ, ဒီးတၢ်လၢ journalist မ့ၢ်န့ၣ် တၢ်ဖံးတၢ်မၤန့ၣ် လီၤဘၣ်ယိၣ်နီၤ, အဒ်သိးသုးလီၤ, အဒ်သိးလၢနဘၣ်လဲၤခးတၢ်လီၤနီၤ, နမ့ၢ်လဲၤဘၣ်ဟံးတၢ်ကစီၣ်လၢသုးကျါသံၣ်ကျါလၢပှၤဒုးတၢ်ဖၢမုၢ်န့ၣ် နတၢ်ဘူၣ်မ့ၢ်တဂ့ၤဘၣ် နတဟဲက့ၤဘၣ်လၢၤစ့ၢ်ကီးဘၣ်နီၤ, တိချံပှၤသၣ်ကျါမနုၤကျါမ့ၢ်ဧါ. အဃိဒီး အဝဲန့ၣ်န့ၣ် တခါလၢတၢ်ကရၢကရိလၢ CPJ ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ်ဒီး မ့ၢ်တဲပှၤသ့ၣ်တဖၣ်န့ၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤနီၤ, မၤန့ၢ်တၢ်ကစီၣ် လူၤတၢ်ကစီၣ်ညါန့ၣ် တလီၢ်ကီသးသမူဘၣ်နီၤ, လွဲလီၤ, အဝဲန့ၣ်န့ၣ်တၢ်မၤအသးတခါ ဘၣ်န့ၣ်န့ၣ် ပကလဲၤတဲန့ၢ်လီၤကဒီးသးလၢ အဂၤတခါလၢအမ့ၢ်ဝဲဒၣ် ဘၣ်ဃးလၢ Hezbollah နီၤ, Hezbollah တဖုဂၤဒီး တၢ်လၢ Hezbollah န့ၣ် ဒီပုၢ်ဝဲၢ်နီၤ မ့ၢ်ဝဲဒၣ်ပှၤဖီၣ်တၢ်စုကဝဲၤတဖု ဂဲၤဆၢထၢၣ်ထီဒါဝဲဒၣ် အံၣ်စရ့လးတဘၣ်လိာ်သးဘၣ်မ့ၢ်နီၤ, ပှၤကီၤလၤသူ မ့ၢ်စ့ၢ်ကီးဝဲဒၣ်အံၣ်စရ့လးဒုၣ်ဒါတဖုစ့ၢ်ကီးအိၣ်ဝဲဒၣ်လၢ Lebanon တဲဝဲဒၣ်ဒ်အံၤနီၤ, ခဲထီဘိန့ၣ် အဝဲသ့ၣ်န့ၣ်ခးလီၤတၢ်လီၤနီၤ, အိၣ်လၢ Lebanon န့ၣ် ခးလီၤကၠိဒၣ် အအိၣ်ဝဲဒၣ်လၢအံၣ်စရ့လးကလံၤစိးဘၣ်မ့ၢ်န့ၣ်ဧါ, ခးလီၤကၠိတၢ်တခီမ့ၢ်လၢတခီမ့ၢ်န့ၣ် ခးခးခး ဒီးပှၤခး အံၣ်စရ့လးက့ၤခးဆၢအီၤတဘျီ ခးခးခး အံၣ်စရ့လးက့ၤခးဆၢအီၤတဘျီ, ဒီးဖဲမဟါတနံၤတၢ်ကစီၣ်ပာ်ဖျါဝဲစ့ၢ်ကီးဝဲဒၣ်လၢ အဝဲခးလီၤတၢ်လၢအံၣ်စရ့လး အဝဲအကီၢ်ပူၤလၢကလံၤစိးတခီပၤန့ၣ်ဒီး ဘၣ်သံဃုာ်ဝဲဒၣ်ဒီးတၢ်ဟးဂူာ်ဟးဂီၤဒီး ဘၣ်သံဃုာ်စ့ၢ်ကီးဝဲဒၣ်အံၣ်စရ့လးအသုးတဂၤ ဘၣ်သံဃုာ်ဒီးအံၣ်စရ့လးသုးတဂၤဒီး အဝဲန့ၣ်န့ၣ်လီၤ ဘၣ်သ့ၣ်ညါလီၤနီၤ. ဒီးတၢ်လၢအံၣ်စရ့လးန့ၣ် အဝဲန့ၣ် ခးမ့ၢ်ဘၣ်အပှၤတဂၤန့ၣ် အဝဲက့ၤခးက့ၤနၤန့ၣ် လၢကယၤလၢကထိယါ ဘၣ်ဆၣ်သနာ်က့ဒီး အံၣ်စရ့လးတဲဝဲဒၣ်ဒ်အံၤ, တဲမးမးလီၤနီၤ တဲ Hezbollah န့ၣ် မးမးလီၤ. ယတအဲၣ်ဒိးမၤတၢ်ဒုးဒီးနသုဘၣ်မ့ၢ်ဧါ. ယတအဲၣ်ဒိးမၤတၢ်ဒုးနသုဘၣ်အဃိန့ၣ် ဟဲခးလီၤတၢ်ဖဲဘၣ် ဟဲဆဲးခွဲးဟဲစးထီၣ်တၢ်ဖဲဘၣ်နီၤ လၢနဒိၣ်ဘၣ်သးဒုးတၢ်ယဲန့ၣ် ခးလီၤတၢ်လၢနဒိၣ်ပှၤတဒုးဘၣ် ပှၤတဒုးဖးဒိၣ်ဒံးဘၣ်အိၣ်လီၤလၢမ့ၢ်ခးဝဲညါပှၤခးဆၢအီၤယလီၤမ့ၢ်နီၤ. ဒီးအဝဲဖဲန့ၣ် အံၣ်စရ့လးက့ၤခးခိၣ်ခံဒဲးဂၤဖဲန့ၣ် တသီဃီန့ၣ် ဖဲအဘူးဝဲထံဆၢကီၢ်ဆၢသဝီဖဲန့ၣ်သ့နီၤ လၢအအိၣ်ဒၣ်လၢ Lebanon ခးလီၤတၢ်န့ၣ်ဒီး ဖဲန့ၣ် အံၣ်စရ့လးက့ၤမၤခိၣ်ခံန့ၣ် သံမုာ်ဝဲဒၣ် အဝဲသံဝဲဒၣ် ပကတဲလဲၣ် အဂၤ 10 အကျါန့ၣ်န့ၣ် ပာ်ဝဲဒၣ်ဒီး ဖိသၣ်ခံဂၤဒီးပိာ်မုၣ်တဂၤန့ၣ်လီၤ. အဝဲန့ၣ်န့ၣ်ဒီး လၢအဝဲသ့ၣ်တခီပၤဒီးအသးတမံဘၣ်, ခီဖျိသးလၢပတဲတ့ၢ်မးလၢပှၤ Hezbollah သ့ၣ်တဖၣ်န့ၣ်မ့ၢ်နီၤ လၢ Lebanon သ့ၣ်တဖၣ်န့ၣ် သးတမံဘၣ်, ဒီးတဲဝဲဒၣ်လၢ ဖဲန့ၣ် Hezbollah ဟဲဟ့ၣ်လီၤ ခီပညီဟ့ၣ်ဝဲဒၣ်တၢ်ပလီၢ်ဆူအံၣ်စရ့လးန့ၣ်လၢ သးတမံဘၣ်နီၤ, အဝဲဒၣ်အံၣ်စရ့လးဒုး ကဘၣ်ထံၣ်ဘၣ်က့ၤဝဲ အဝဲပကတဲလဲၣ် တၢ်ကမၤကၣ်က့ၤအံၣ်စရ့လးန့ၣ် မုာ်နီၢ်လီၤမ့ၢ်နီၤ, ဒီးနဆိကမိၣ်ဝဲကဲနီၤ တၢ်နလဲၤခးပှၤကညီ နမ့ၢ်တလဲၤခးပှၤကညီ ပှၤတခးနကဲဘၣ်မ့ၢ်ဧါ, အဝဲလဲၤခးလီၤတၢ်လဲၤလိၤဒီးတုၤလၢပှၤက့ၤခးကဒါအီၤဒီး ပကတဲတ့ၢ်မးလၢဒီးမ့ၢ်ဖိသၣ်သံပိာ်မုၣ်သံထံဖိကီၢ်ဖိသံနီၤ အဃိန့ၣ်ဒီး အဝဲန့ၣ်ဒီးသးတမုာ်ဝဲက့ဘၣ်, လၢအထံၣ်ဘၣ်တၢ်ကဲကဲန့ၣ်ဒီး မၤဘူၣ်မၤဘါမၤဘူၣ်ထီၣ်က့ၤ လဲၤခိၣ်လီၤဘါဘၢက့ၤသးဒီး ကဲထီၣ်က့ၤတၢ်ဆူးတၢ်ဆါ ကဲထီၣ်က့ၤသးတၢ်ဆါ တၢ်သးဟ့ trauma တခါစ့ၢ်ကီး, ဒီးတဲဝဲဒၣ်လၢ မၤကၣ်က့ၤအံၣ်စရ့လးလီၤ. ဒီးတၢ်န့ၣ်နမ့ၢ်တလဲၤခးဝဲဒီးပှၤတခါန့ၣ် မ့ၢ်ယၤတကဲထီၣ်သးက့ဘၣ် ပှၤလဲၤခးလဲၤလူၤဒီးမ့ၢ်ဧါ, အဃိန့ၣ် သးကမၤဆူၣ်န့ၢ်အလီၢ်လီၤ သးကခးလီၤဝဲဒၣ်အံၣ်စရ့လးန့ၣ်လီၤ. အန့ၣ်ဒီး Lebanon တခီဘၣ်ဖဲန့ၣ် အဝဲန့ၣ်တၢ်မၤအသးဒ်သိးပနၢ်ဟူန့ၣ် ယၢ်ပာ်ယၢ်ပာ်လီၤ ဒီးလၢ Syria တခီပၤန့ၣ် နသးတမံဘၣ်, ခီဖျိသးလၢအဝဲအံၣ်စရ့လးတၢ်ဖံးတၢ်မၤနီၤ ဒ်သိးပတဲလၢ Yemen တခီပၤန့ၣ်က့န့ၣ် ခးလီၤဒီးချံလံနီၤ, တနံၤညါအံၤတၢ်ကစီၣ်ပာ်ဖျါလၢ Yemen Houthis တဖု လၢပီၣ်လဲၣ်ဂီၤန့ၣ်က့န့ၣ် ခးလီၤကဒီးစ့ၢ်ကီးဝဲဒၣ်ချံန့ၣ်နီၤ လၢအဲကလံး သ့ၣ်သထ့ချံ ကဘီတီလ့ၣ်လိၤတၢ်တရၢန့ၣ်နီၤ နာ်က့ဒီး ဘၣ်ဒိဘၣ်ထံးတအိၣ်ဧါ နာ်က့ချံဒုးဘၣ်ဒိမ့ၢ်လီၤ ပှၤကညီဒုး အဘၣ်ဒိဘၣ်ထံးဒီးအသံတအိၣ်စ့ၢ်ကီးဘၣ်န့ၣ်လီၤ. အဃိန့ၣ် လၢ Houthis တခီပၤနာ်က့န့ၣ် တဲဝဲဒၣ် ခီဖျိသးလၢအမဲရကၤန့ၣ် အပူၤကွံာ်န့ၣ် အမဲရကၤ blacklist အဝဲသ့ၣ်တဘျီမ့ၢ်နီၤ ဒီးလၢခံအီၤဒုး ပှၤထုးထီၣ်က့ၤအမံၤ, ပှၤထုးထီၣ်က့ၤမံၤဒီး ခဲကဲအဝဲက့ၤစးထီၣ်အၢထီၣ်သီထီၣ်ကဒီးဘျီဒုန့ၣ် အမဲရကၤတဲသကိးဝဲဒၣ်လၢဂ့ၢ်လၢ ထုးထီၣ်ဝဲဒၣ်ပှၤ Houthis တဖုအမံၤ ပာ်ဝဲဒၣ်လၢ list အပူၤလၢ ကဘၣ်ပာ်ဝဲဒၣ်လၢ blacklist အသီတဘျီဧါ တဘၣ်ပာ်ဘၣ်န့ၣ်လီၤ. ဒီးအဝဲကမၤဝဲဒၣ်တၢ်ဆၢတဲာ်လၢ February 17 သီန့ၣ် ခဲမုၢ်ဆ့ၣ်န့ၣ်နီၤ ဘၣ်န့ၣ် ပကနၢ်ဟူဘၣ်လီၤတံၢ်လီၤဆဲးလၢ မ့ၢ်အမဲရကၤန့ၣ် ပာ်ပနီၣ်ကဒီးဝဲဒၣ် Houthis န့ၣ်လၢ အဝဲဒၣ်မ့ၢ်ဝဲဒၣ် ပှၤတဖုလၢအဝဲဂဲၤဆၢထၢၣ် ထီဒါတၢ်နီၤ အဝဲဒၣ် blacklist ကဒီးဝဲဒၣ် အသီတဘျီန့ၣ်လီၤ. အဃိန့ၣ်ဒီးဖဲန့ၣ်န့ၣ် Houthis န့ၣ် သးတမံဘၣ် တဲဝဲဒၣ်လၢ အမဲရကၤမ့ၢ် blacklist ဝဲဒၣ်ပှၤအသီတဘျီဒၣ် ကခးလီၤတၢ်လၢပီၣ်လဲၣ်ဂီၤန့ၣ် အါန့ၢ်အလီၢ်ဒံး နးန့ၢ်အလီၢ်န့ၣ်လီၤ. ခီပညီအဲၣ်ဒိးသူၣ်ဂဲၤ အဲၣ်ဒိးမၤဆၢမၤကၣ်တၢ်ယံၤန့ၣ်မ့ၢ်နီၤ ဒီးကခးတုၤလၢ အဝဲဒၣ်အံၣ်စရ့လးန့ၣ် ပတုာ်ဝဲဒၣ်တၢ်ခးလၢ Gaza န့ၣ်လီၤ. အဃိန့ၣ်ဒီး အံၣ်စရ့လးပတုာ်ဝဲဒၣ်တၢ်ခးလၢ Gaza န့ၣ် ကျဲအိၣ်ဒၣ်ထဲတဘိလီၤလၢ အံၣ်စရ့လးကဘၣ်မနုၤဝဲဒၣ်တၢ်န့ၣ်လီၤ. Victory အံၣ်စရ့လးကဘၣ်ဟဲက့ၤကၠီၤတၢ်မၤနၢၤဘၣ်န့ၣ်လီၤ. အံၣ်စရ့လးမ့ၢ်တန့ၢ်ဝဲဒၣ် victory ဘၣ်န့ၣ် တၢ်ခးလီၤလၢ Gaza ပူၤန့ၣ် ပတုာ် မုၢ်နံၤမုၢ်သီတအိၣ်ဘၣ် တၢ်ဆၢကတီၢ်တအိၣ်ဘၣ် ကလဲၤသးတသ့ဘၣ်နီၤ အဝဲန့ၣ် Netanyahu အတၢ်တိာ်ကျဲၤ ဒီးအမၤဝဲဒၣ် အ target မ့ၢ်နီၤ အဃိဒၣ်န့ၣ် မုၢ်ဂၤ sorry ဒီးပတဲန့ၣ် မ့ၢ်အမဲရကၤမ့ၢ်မတၤမတၤမတၤကဟဲတဲကွၢ်ဖဲလဲၣ်ကတဲတဲန့ၣ် ကွၢ်ဖဲလဲၣ်ကတဲတဲန့ၣ် တဲဝဲဒၣ်အဝဲမုၢ်ကအိၣ်ဖိသၣ်ခံဂၤန့ၣ် ဟဲဖျါထီၣ်မ့ၢ်နီၤ အသံအဂီၤန့ၣ် အဖိသၣ်ဂီၤမ့ၢ်ဘၣ်သးဟဲစဲဘၣ်ဒီး အဝဲဟဲဖျိးလဲၤလိာ် စဲဒီးဖိဒံဖိသၣ်ဂီၤဒီး YouTube ဒဲးဘၣ် အဃိသတးန့ၣ်ဒီး အဝဲန့ၣ်မ့ၢ်နီၤ အံၣ်စရ့လးအကီၢ်ခိၣ်ဒၣ်မတၤလၢကဟဲတဲတဲန့ၣ်နီၤ အဝဲဒၣ်နတဲလၢာ်ကလံၤ နတဲလၢာ်သီၣ်ဂီၤ နတဲလၢာ်နတၢ်ဆၢကတီၢ်လီၤ. အဃိန့ၣ်နီၤ တၢ်ပတုာ်ဝဲဒၣ်တၢ်ခးလၢ Gaza ပူၤန့ၣ် အိၣ်ဝဲဒၣ်ကျဲထဲတဘိလၢ အံၣ်စရ့လးမ့ၢ်န့ၢ်ဝဲဒၣ် victory နီၤ အံၣ်စရ့လးမ့ၢ်န့ၢ် victory ဘျီဒ်န့ၣ် နမ့ၢ်အံၣ်စရ့လးလဲၤခးန့ၣ် အံၣ်စရ့လးတခးလၢၤဘၣ် အဝဲတမၤလၢၤက့ဘၣ်. အခဲကနံၣ်န့ၣ် victory န့ၣ် တၢ်ဘူးကတုၤလံ အိၣ်လၢကစဲးဖိလီၤ. အဃိသတးန့ၣ်ဒီး မၤဝဲကၢ်တၢ်မ့ၢ်နီၤ မၤဝဲကၢ်တၢ်သူဝဲဒၣ်တၢ်စုတၢ်ကဝဲၤလၢအဃၢဒ်သိးကဘီယူၤ F-35 နီၤ သ့ၣ်တဖၣ်န့ၣ် အဖီခိၣ်န့ၣ် ဒ်သိးပတဲန့ၣ်နီၤ အဝဲဒၣ်လၢအပူၤကွံာ် မုၢ်ဟါထီၣ်မဟါကၢန့ၣ်နီၤ အဝဲဒၣ် ICJ လၢ Netherlands န့ၣ် အဝဲဒၣ် ban မ့ၢ်နီၤ မ့ၢ်တဲန့ၣ် sanction ဝဲဒၣ်အံၣ်စရ့လံနီၤ တဲဝဲလၢအဝဲသ့ၣ်တဆှၢန့ၢ်ဝဲဒၣ် ကဘီယူၤ F-35 အက့အခီဒီးတၢ်စုတၢ်ဝဲၤလၢအဂၤလၢၤဘၣ် ဒီးအါန့ၢ်န့ၣ်ထုးကွံာ်အသးလၢသိၣ်မှံၤန့ၣ်လီၤ. ဒီးဆူမဲာ်ညါပကတဲန့ၣ်လီၤသး တၢ်ကစီၣ် Al Jazeera ပာ်ဖျါဝဲဒၣ် တၢ်လၢတၢ်ကစီၣ် Al Jazeera န့ၣ် အကဲ Middle East တၢ်ကစီၣ်မ့ၢ်နီၤ ဖဲန့ၣ်အဝဲ တမ့ၢ်အမဲရကၤတၢ်ကစီၣ်ဘၣ်နီၤ, အဝဲန့ၣ်န့ၣ် ကတဲဘၣ်ပှၤဘၣ်ဃးဝဲဒၣ်လၢ ကီၢ်မနုၤကီၢ်မတၤ မတၤဒုတရၢလၢ အဝဲဒၣ်ပတုာ်ဝဲဒၣ်လဲၣ်နီၤ ပကလဲၤ, အဃိန့ၣ် မ့ၢ်ဘၣ်ဃးတၢ်ကစီၣ်တခါအံၤဟီဒ်န့ၣ် ပကတဲအဂီၢ်န့ၣ် ပကဘၣ်ဒုးနဲၣ်သးလၢ တၢ်ဂီၤတဘ့ၣ်လၢယဟံးပာ်ဃးဖဲ ယဟံးပာ်ဃးဖဲနီၤ, sorry ပကကွၢ်သကိးဝဲဒၣ်တၢ်ဂီၤတဘ့ၣ်အံၤနီၤ မူတကိးနီၤ ပှၤလၢအမ့ၢ်ဖးယိာ်ဘၣ်ဂၤဒီးဖးလီၤဒီးနၢ်ကပၢၤလီၤ, ယကမၤဆံးလၢဖျါတမုာ်န့ၣ်လဲၣ် အဝဲအံၤနီၤ, ဖဲဖဲန့ၣ် ပှၤလၢအဖးယိာ်တဘၣ်ဒီး ဘၣ်တကျါဒီး ဖးလီၤနီၤ ဘၣ်မနုၤဃိလဲၣ် မ့ၢ်ကွၢ်လၢအလါလါ အ green မ့ၢ်နီၤ လၢအလါတကပၤန့ၣ် ဒီသိၣ်ဒီမှံဒံး ရှဲဒံး စုကဝဲၤဒံးနီၤ, မ့ၢ်လၢတကျါဟီဒ်န့ၣ် အဝဲဒၣ် တသိမှံလၢၤဘၣ် တရှဲလၢၤဘၣ် စုကဝဲၤမ့ၢ်နီၤ, အဃိသတးဒီး တချုးလၢပကတဲတၢ်ဂီၤတဘ့ၣ်န့ၣ် ယကတဲဆိန့ၢ်သးလၢ တၢ်ကစီၣ် Al Jazeera ပာ်ဖျါဝဲဒၣ်နီၤ ဟဲကၠီၤန့ၢ်ပှၤတၢ်ကစီၣ်တခါအံၤန့ၣ် တဲဘၣ်ပှၤလၢ ထီဘိန့ၣ် ကီၢ်အမဲရကၤန့ၣ်နီၤ နကထံၣ်ဝဲဒၣ် ပနၢ်ဟူဘၣ်လီၤ အမဲရကၤန့ၣ် ထီဘိန့ၣ် အဝဲဒၣ်န့ၣ် ဆှၢန့ၢ်ဝဲဒၣ် အကဲဝဲဒၣ်ဒီသိၣ်ဒီမှံန့ၣ် အံၣ်စရ့လးန့ၣ်နီၤ မၤစၢၤအံၣ်စရ့လးန့ၣ် ကိးမုၢ်နံၤလီၤနီၤ စးထီၣ်လၢ1940 1940လံၤလံၤန့ၣ် တမီၢ်တၢ်လံၤဘၣ်နီၤ အဃိန့ၣ်ဒီး တုၤလီၤလၢခဲခဲအံၤန့ၣ်နီၤ ထီၣ်ဘးဝဲဒၣ်က့အကကွဲၢ် ထီၣ်ဘးဝဲဒၣ်လၢအမဲရကၤက့အကကွဲၢ် dollar န့ၣ် dollar န့ၣ် တကလီၢ်ခံကလးအကကွဲၢ်နီၤ, အကကွဲၢ်တကလီၢ်ခံကလးန့ၣ်လီၤ. ဒီးက့ၤမၤဝဲဒၣ်လၢ က့ၤဒွးက့ၤဝဲဒၣ်န့ၣ် တနံၣ်ဒီးတနံၣ်ဆံးဆံးန့ၣ် အမဲရကၤန့ၣ် ဆှၢန့ၢ်ဝဲဒၣ်အံၣ်စရ့လးတၢ်မၤစၢၤလၢက့ dollar န့ၣ်နီၤ, အဝဲဒၣ်တစှၤန့ၢ်ဒံးဝဲဒၣ် dollar အကကွဲၢ်3000, အကကွဲၢ်3000နီတနံၣ်ဘၣ်. ဘၣ်ဆၣ်သနာ်က့ဒီး ပတဲတမံၤလၢစးထီၣ်ဒီး 1940 ဒီးတုၤလီၤလၢခဲခဲအံၤန့ၣ် ဆှၢထီဘိ ဘၣ်ဆၣ်သနာ်က့ တၢ်ဒုးမ့ၢ်အိၣ်ထီၣ်တဘျီဘျီ ဘၣ်မနုၤအဃိလဲၣ် တၢ်အံၣ်စရ့လးဒီးပှၤ Palestine အံၣ်စရ့လးဒီး Arab တဒၢန့ၣ် အဝဲဒုးလိာ်သးတပျၢ်တပျၢ်န့ၣ် ခံနံၣ်သၢနံၣ်တဘျီ လွံၢ်နံၣ်ယဲၢ်နံၣ်တဘျီ ဒီယုၢ်လီၤန့ၣ်ဧါ. အဃိန့ၣ်ဒီး အဝဲတၢ်ဒုးမ့ၢ်အိၣ်တဘျီဘျီန့ၣ် အဝဲ ပကတဲအံၤလဲၣ် တၢ်ဒုးမ့ၢ်အိၣ်ထီၣ်တဘျီဘျီဒီး အမဲရကၤန့ၣ် ဆှၢဝဲဒၣ် အတၢ်မၤစၢၤသ့ၣ်တဖၣ်န့ၣ် အါထီၣ်န့ၢ်ဒံးအလီၢ်န့ၣ်မ့ၢ်နီၤ, အါထီၣ်န့ၢ်ဒံးအလီၢ်ကွ့ၢ်ကွ့ၢ်န့ၣ်လီၤ. အဝဲန့ၣ်န့ၣ်လၢပနၢ်ဟူဘၣ် ဒီးဒ်န့ၣ်အသိးကီၢ်လၢအဂၤတဘျုးဘ့ၣ်နီၤ အဝဲဒၣ်မၤစၢၤအိၣ် ဆါန့ၢ်ဝဲဒၣ်အံၣ်စရ့လးတၢ်စုတၢ်ကဝဲၤအိၣ် အိၣ်အဖီခိၣ်န့ၣ်ဒီး တနံၣ်တနံၣ်တၢ်တၢ်သိၣ်မှံၤဒီး အဝဲသ့ၣ်လဲၣ်ဆါန့ၢ်လိာ်သး အဝဲတၢ်စုတၢ်ကဝဲၤလီၤမ့ၢ်နီၤ. ဒီးဖဲန့ၣ်အဖီခိၣ်န့ၣ် ပကတဲလဲၣ် ဖဲဖဲအံၤန့ၣ် ပကွၢ်ဝဲဒၣ်ကီၢ်လၢခဲနီၤ ကဲ Germany ပကွၢ်လၢအ green ဟဲမ့ၢ်နီၤ, green န့ၣ် Germany ဘျီဒ်န့ၣ်မနုၤလီၤ အဝဲဒၣ် Italy နီၤ စဟရၣ်နကမ့ၢ်ဝဲန့ၣ် Italy, Canada အဝဲန့ၣ် Australia ဒီးအဝဲ France နီၤ, တၢ် လၢတၢ်ဂ့ၤဂ့ၤတၢ်ယဲၢ်ဘ့ၣ်အံၤန့ၣ် တဲဝဲဒၣ်နီၤ ခီပညီအဝဲဟ့ၣ် pressure ဝဲဒၣ်လၢ အံၣ်စရ့လး ဟ့ၣ် pressure ဆီၣ်သနံးဝဲဒၣ်အံၣ်စရ့လး ဒီးတဲဝဲဒၣ်အံၣ်စရ့လးအဖီခိၣ်န့ၣ်လၢ နတၢ်ဒုးဟဲန့ၣ် အါတလၢလံကြၢးလၢၤဘၣ် မ့ၢ်အပှၤသံအါလၢထံဖိကီၢ်ဖိမနုၤမတၤ ဒ်သိးလၢပှၤအါဂၤဟူးဂဲၤဝဲဒၣ်လၢဟီၣ်ခိၣ်ဖိခွဲးယာ် ပှၤကမျၢၢ်ခွဲးယာ်သ့ၣ်တဖၣ်န့ၣ် ဒ်သိးကနုာ်လီၤခးတၢ်လၢ Rafah ခဲန့ၣ် တကြၢးဘၣ်နီၤ pressure တကြၢးဘၣ် နတၢ်န့ၣ် တဘၣ်ဘၣ်မၤတဂ့ၤမ့ၢ်ဧါ, မၤတဂ့ၤဘၣ်ဆၣ်သနာ်က့န့ၣ် တထုးကွံာ် တဲတန့ၢ်ဘၣ်ဆၣ်သနာ်က့ တထုးကွံာ်သးလၢသိၣ်မှံၤဒံးဘၣ်နီၤ, အဝဲဒၣ်ဒ်ညီနုၢ်အသိးဆါန့ၢ်လိာ်သး ဆါန့ၢ်ဝဲဒၣ်အံၣ်စရ့လးတၢ်စုကဝဲၤ ဆါဒံးဝဲဒၣ်လီၤ တထုးကွံာ်သးဒံးဘၣ် မ့ၢ်တဲန့ၣ်မ့ၢ် အိၣ်ဝဲဒၣ်လၢတဲပလီၢ်အဖၢမုၢ် အဝဲဒၣ်တဲသိၣ်တဲသီတဲဘၣ်ဝဲဒၣ်အံၣ်စရ့လးဖၢမုၢ် ဘၣ်ဆၣ်သနာ်က့ တထုးကွံာ်သးဒီး တပတုာ်ဆါန့ၢ်ဝဲဒၣ်စုကဝဲၤဒံးဘၣ် တပတုာ်တၢ်မၤစၢၤဒံးဘၣ် ကန့ၣ်မ့ၢ်နီၤ, ဒီးနမ့ၢ်က့ၤကွၢ်လၢတပၤလၢယဲၢ်ဘ့ၣ်ဒ်လွဲၢ်လံနီၤ, လၢယဲၢ်ဘ့ၣ်ဒ်အဝဲဘၣ်ဘၣ်ဝဲဒၣ်အံၣ်စရ့လးနီၤ, လၢညါန့ၣ် ဒ်သိးပတဲန့ၣ် ဆါန့ၢ်ဝဲဒၣ်အံၣ်စရ့လးတၢ်စုကဝဲၤ ဒီသိၣ်ဒီမှံၤမၤတကိးတၢ်မ့ၢ်နီၤ, ဘၣ်ဆၣ်သနာ်က့ဒီး ပကွၢ် Netherlands နီၤ တဲတဘ့ၣ် Netherlands နီၤ, Belgium ဒီးယံၤပူၤန့ၣ် အကဲဝဲဒၣ်ဖုၣ်ခီ ဘၣ်န့ၣ် Italy ဘၣ်န့ၣ် Spain မ့ၢ်နီၤ, တၢ်သၢလွံၢ်ဘ့ၣ်ယဲၢ်ဘ့ၣ်အံၤန့ၣ် ပတုာ်လံ no လီၤ no more လီၤ, ထုးကွံာ်သးလၢဒီသိၣ်ဒီမှံၤလံ ဘၣ်ဒီးထုးကွံာ်သးလၢတၢ်မၤသကိးလံ တဆါန့ၢ် တစဲးဆါန့ၢ်လၢၤဝဲဒၣ် အဝဲဒၣ်တၢ်ဖိတၢ်လံၤလၢဘၣ်ဃးလၢတၢ်စုတၢ်ကဝဲၤလၢၤဘၣ်နီၤ, တနံၣ်တနံၣ်န့ၣ် အံၣ်စရ့လးပှ့ၤတၢ်စုတၢ်ကဝဲၤတစှၤဘၣ်နီၤ, ပှ့ၤတၢ်စုတၢ်ကဝဲၤတစှၤဘၣ်လီၤ အဟဲဝဲဒၣ်ဒ်သိးလၢ Netherlands နာ်က့န့ၣ်နီၤ ဒ်သိးပတဲန့ၣ် အဝဲတဲလီၤဝဲဒၣ်ထံကီၢ်လၢအဆါန့ၢ်ဝဲဒၣ် ICJ မ့ၢ်ဘၣ်မနုၤဃိလၢ ICJ office headquarter န့ၣ် အိၣ်ဖဲန့ၣ်န့ၣ်ဧါ, အဝဲတဲဝဲဒၣ်အံၣ်စရ့လးန့ၣ်လၢ တမ့ၢ်ဘၣ် တဲဝဲဒၣ်ပှၤလၢအဆါဒီးပှၤလၢအဆှၢန့ၢ်ဝဲဒၣ်အံၣ်စရ့လးကီၢ်သ့ၣ်တဖၣ်န့ၣ်လၢ လီၤဆီဒၣ်တၢ်ကဘီယူၤ F-35 န့ၣ် တဘၣ်ဆါန့ၢ်အီၤလၢၤဘၣ်, အက့အခီဒၣ်လဲာ်တဘၣ်ဆါလၢၤဘၣ်, အဃိသတးန့ၣ်ဒီး အဝဲန့ၣ်န့ၣ် လၢပသ့ၣ်ညါဘၣ်မ့ၢ်နီၤ ပသ့ၣ်ညါဘၣ် အဃိသတးန့ၣ်ဒီး အံၣ်စရ့လးန့ၣ် သူဝဲဒၣ် ကဘီယူၤ F-35 ကဘီယူၤ F-35 န့ၣ် ဃၢမး ကနါလီၤနီၤ တီ nuclear မ့ၢ်အဲၣ်ဒိး တၢ်လီၤ nuclear မးန့ၢ်ဒံး နာ်က့ဒီး nuclear ပတီၢ်ဒုးတသူဝဲဒံးဘၣ်မ့ၢ်နီၤ, အဃိသတးန့ၣ်ဒီး အဝဲလဲၤသူဝဲဒၣ်ကဘီယူၤ F-35 ခဲဒီးလဲၤခးဒၣ်လၢ Gaza ပူၤန့ၣ်နီၤ, ဘျဲးနီၤ သဝီသ့ၣ်တဖၣ်န့ၣ် ခူဝ့ၢ်သ့ၣ်တဖၣ်န့ၣ် နမ့ၢ်က့ၤကွၢ်လၢ ပှၤမ့ၢ်ပာ်တၢ်ဂီၤမူဝဲန့ၣ် သုမ့ၢ်က့ၤကွၢ်တၢ်ကစီၣ်အဝဲလၢအဂၤတကပၤလီၤ တၢ်ဂီၤသ့ၣ်တဖၣ်န့ၣ်န့ၣ် အဒ်သိး Russia လဲၤခးဝဲဒၣ် Ukraine ဝ့ၢ်န့ၣ်နီၤနီၤ တၢးသ့ၣ်တဖၣ်န့ၣ် ကဲထီၣ်စၢ်လၢာ်လံနီၤ သူအီၤသ့လၢၤဘၣ် လၢကလံၤစိးတခီဘၣ်န့ၣ်ဒီး ခဲကဲအိၣ်တ့ၢ် တၢ်လီၢ်အကတၢၢ်တတီၤလၢ Rafah ကလံၤထံးန့ၣ်လီၤ ခဲကဲန့ၣ် အံၣ်စရ့လးကလဲၤမၤဝဲဒၣ် ကဒီးန့ၣ် ဒ်သိးအဝဲတၢးန့ၣ် ကဲထီၣ်စၢ်လီၤအဃိန့ၣ် ထံဖိကီၢ်ဖိတကဘၣ်လၢအိၣ်ဖဲလဲၣ် အဝဲအဃိန့ၣ် တၢ်ဂ့ၢ်တခါန့ၣ်လီၤ ခဲခဲန့ၣ် ဟီၣ်ခိၣ်ဒီဖျၢၣ်ဘၣ်ကိၢ်ဘၣ်ဂီၤ ကွၢ်က့ၤလၢပှၤသးသမူ ကွၢ်က့ၤလၢ ပှၤဟီၣ်ခိၣ်ဖိတၢ်တူၢ်ဘၣ်ခီၣ်ဘၣ် တၢ်ခွဲးတၢ်ယာ်လၢကဘၣ်နီၤ ဖး Palestine တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ဖီခိၣ်နီၤ pressure pressure တန့ၢ်လၢၤဘၣ် တဲတန့ၢ်လၢၤဘၣ်အဃိန့ၣ်နီၤ လၢလၢန့ၣ် ယဲၢ်ဘ့ၣ်န့ၣ် ထုးကွံာ်အသးလံနီၤ အိၣ်တ့ၢ်ယဲၢ်ဘ့ၣ်ကထုးက့ၤ လဲၤသ့ၣ်ညါဘၣ် အိၣ်တ့ၢ်ယဲၢ်ဘ့ၣ်ဒီး တထုးတထုးတဝၢ်ဒံးဘၣ် ဒီတကိးဒံး ဆါဒံး ဆှၢဒံး မၤစၢၤဒံး လၢယဲၢ်ဘ့ၣ်ဒံးတမၤလၢၤဘၣ်နီၤ ဘၣ်မနုၤလဲၣ် မ့ၢ်က့ၤကွၢ်လၢအကျါန့ၣ် ဖုၣ်ခီၣ်နီၤ အဝဲဒၣ်ဖုၣ်ခီၣ်ခီၣ်တဘ့ၣ်န့ၣ် အဝဲဒ်န့ၣ် အဝဲန့ၣ် ဖုၣ်ခီၣ်န့ၣ် ဖုၣ်ခီၣ်န့ၣ် ဒ်သိးပတဲန့ၣ် နမ့ၢ်က့ၤကွၢ်က့ၤန့ၣ် အဝဲ ဟီၣ်ခိၣ်ချၢဒီဖျၢၣ်န့ၣ် အကမၣ်အါကတၢၢ်လီၤ ကီၢ်အိၣ်လၢထံကီၢ်အိၣ်ဝဲဒၣ် အဘ့ၣ်190ဘျဲၣ်လၢဟီၣ်ခိၣ်ဒီဖျၢၣ်န့ၣ် ဖုၣ်ခီၣ်န့ၣ် အိၣ်လၢ first လီၤနီၤ အိၣ်လၢနီၣ်ဂံၢ်တၢလီၤ ကမၣ်သ့ၣ်တဖၣ်န့ၣ် ဒီဒူၣ်နီၤ ကမၣ်အါကတၢၢ်လီၤနီၤ ဒီးအဝဲန့ၣ် အိၣ်စ့ၢ်ကီးဒီးအတၢ်သိၣ်တၢ်သီလၢကယဲၢ်မ့ၢ်ထံကီၢ်လၢ ထံကီၢ်တဘ့ၣ်လၢ်လၢ်လၢအဝဲကီၢ်ပူၤမ့ၢ်အိၣ်ဒီးတၢ်ဒုးတၢ်ယၤန့ၣ် အဝဲန့ၣ် တကြၢးဆှၢတၢ်စုတၢ်ဝဲၤဘၣ် ဒီးတကြၢးဆါဘၣ်နီၤ တကြၢးဆါဘၣ် ဘၣ်ဆၣ်န့ၣ်က့ဒီး အလၢအပူၤကွံာ်အဆါန့ၣ် အံၣ်စရ့လးဒီးကဆါဝဲဒၣ်ဖဲလၢ ပကတဲလဲၣ် တၢ်ဒုးတၢ်ယၤတအိၣ်ဘၣ်ဆၢကတီၢ်မ့ၢ်ညါဒီး တၢ်ဒုးတၢ်ယၤအိၣ်ထီၣ်ပၠးကဲ အဝဲလီၤကထွဲမ့ၢ်ညါ အဃိန့ၣ် အဝဲထုးကွံာ်အသးဒီးတဆှၢဘၣ်န့ၣ်လီၤ. ဒ်န့ၣ်အသိးလၢအဂုၤအဂၤန့ၣ် ကန့ၣ်လီၤ အဝဲတပ့ၢ်လၢအါဘၣ်နီၤ အဝဲန့ၣ်ဟီဒီးလၢတၢ်ကစီၣ်ပာ်ဖျါန့ၢ်ပှၤမ့ၢ်နီၤ တၢ်ကစီၣ်ပာ်ဖျါန့ၢ်ပှၤလၢမ့ၢ်ထုးကွံာ်ကြၢးတကြၢးမ့ၢ် ဒီတကိးဂ့ၤတဂ့ၤန့ၣ် အန့ၣ်ပတသ့ၣ်ညါဘၣ် တကစၢ်လဲၤဆၢတဲာ်က့ၤအီၤမ့ၢ်နီၤ ကစၢ်လဲၤမၤဘၣ်ကစၢ်လဲၤက့ၤဆၢတဲာ်က့ၤအီၤန့ၣ် လၢတၢ်ကစီၣ်အီၤဒ်န့ၣ်သိး ပတဲန့ၣ်လၢ Al Jazeera ဒ်တဲဘၣ်ပှၤကဲန့ၣ်မ့ၢ်နီၤ အဃိသတးန့ၣ်ဒီး တနံၣ်တနံၣ်န့ၣ်ဒီး ဒ်သိး Germany န့ၣ် ဖဲလၢတချုးတၢ်ဒုးစးထီၣ်ဘၣ်န့ၣ်နီၤ 28%န့ၣ်နီၤ အဝဲဒၣ် တၢ်စုတၢ်ဝဲၤလဲၤဝဲနုာ်လီၤဝဲဒၣ်ဆူ အဆါဘၣ်န့ၢ်ဝဲဒၣ်ထဲအံၣ်စရ့လးတဘ့ၣ်န့ၣ် 28%ကီၢ် Germany န့ၣ်နီၤ ဒ်သိးလၢ Italy န့ၣ်က့န့ၣ် အဝဲဒၣ်နီၢ်ကီၢ် F-35 န့ၣ် အကဲဝဲဒၣ်အမဲရကၤတၢ်မၤ ဘၣ်ဆၣ်သနာ်က့ ဒ်သိးပတဲန့ၣ်နီၤ အဝဲဒၣ် အဝဲသ့ၣ်မၤသကိးတၢ်ဖီခိၣ်ဒီး အမဲရကၤတၢ်န့ၣ် ပှ့ၤအမဲရကၤတၢ်မ့ၢ်ဧါ အမဲရကၤမ့ၢ်ဟ့ၣ်ဝဲဒၣ် green light တၢ်ကလုၢ်မ့ၢ်လီၤန့ၣ် အဝဲကဆါ အဝဲကဆှၢန့ၣ် န့ၢ်ခဲလၢာ်လီၤမ့ၢ်နီၤ ဒီးပှၤရၢနီၤဒီး အကဲဒီသိၣ်ဒီမှံၤလၢခံလၢပျၢၤလံ ပှၤတကလုာ်ဃီ ပှၤတဒူၣ်ဃီလီၤမ့ၢ်နီၤ ဒီးအမဲရကၤန့ၣ်န့ၣ် ပှၤလဲၤတၢ်လၢ democracy ကျဲသနူလီၤ. ဒီးဒ်န့ၣ်အသိး Canada နာ်က့န့ၣ်ဒီး တဲဝဲဒၣ်လၢအပူၤကွံာ်န့ၣ် မၤစၢၤစ့ၢ်ကီးဝဲဒၣ် အံၣ်စရ့လးန့ၣ် ဖးအါညါနီၤ တနံၣ်တနံၣ်န့ၣ် ဖးအါညါစ့ၢ်ကီးနီၤ အဝဲန့ၣ်န့ၣ် လၢထံကီၢ်တဘ့ၣ်တဘ့ၣ်မၤစၢၤဘၣ်ဝဲဒၣ် အံၣ်စရ့လးမ့ၢ်ဂ့ၤ ဆှၢတၢ်စုဝဲၤမ့ၢ်ဂ့ၤ လၢပတဲဘၣ်န့ၣ်လိာ်သးန့ၣ်လီၤ. န့ၣ်တမူတကိးတခါနီၤ အဃိန့ၣ်ဒီး ဆူညါတၢ်အိၣ်အသးလၢအံၣ်စရ့လး တၢ်ဒုးကဝံၤဆံးလဲၣ် ကဝံၤအခါဖဲလဲၣ်န့ၣ်ဒီး ပတသ့ၣ်ညါဘၣ် အိၣ်ဒၣ်လၢတနံၤတနံၤဒီး ပဘၣ်တဲန့ၢ်လိာ်သးနီၤ နီၢ်ကီၢ်ဒုဒီး ပကနၣ်လၢနၢ်က့ဒီး အဒုးကဲကဲကိးမုၢ်နံၤလီၤ ဒီးအလီၤတိၢ်လီၤဆီတအိၣ်ဘၣ် ဒီးအမ့ၢ်လီၤဆီန့ၣ် အကလီၤဆီဒီးတထံၣ်လီၤလၢ ခဲခဲဒီး ပသ့ၣ်ညါဝဲဒၣ်လၢထံကီၢ်တနီၤနီၤဃၣ်ဒူၣ်ချ့အသးလၢအံၣ်စရ့လးအိၣ်လံနီၤ တမူတကိးသ့ၣ်တဖၣ်န့ၣ် ဒီးအဝဲ ပမ့ၢ်လီၤဆီထီၣ်ဒီး အကလီၤဆီထီၣ်ခဲအံၤတထံၣ်လၢမ့ၢ်တၢ်ဒုးကဝံၤဆံးလဲၣ် တၢ်ဒုးကကတၢၢ်အခါဖဲလဲၣ် မ့ၢ်ဧါ ကတၢၢ်အပိၢ်စၢ်ကဲလဲၣ်လၢအံၣ်စရ့လးကဟဲက့ၤကၠီၤဝဲဒၣ် victory ဒ်လဲၣ်ဒ်လဲၣ်န့ၣ်န့ၣ် အဝဲတၢ်ဒုးမ့ၢ်ဝံၤဒၣ်လဲာ်န့ၣ် အဝဲ မ့ၢ် Gaza ဘ့ၣ်န့ၣ်န့ၣ် ဘၣ်ဃးလၢ two state solution န့ၣ်ဒုး အဝဲတကဲထီၣ်ဘၣ် အတကဲထီၣ်ဘၣ် ဘၣ်မနုၤအဃိလဲၣ် အဝဲဒၣ် Joe Biden တဲဝဲ ဘၣ်ဃးလၢအံၣ်စရ့လးအကီၢ်ပူၤ two state solution လၢပှၤ Palestine အိၣ်က့ၤ ပှၤအံၣ်စရ့လးပှၤ Jew ဖိအိၣ်က့ၤ န့ၣ် အကီၢ်ခိၣ်မ့မ့ၢ်တဂၤလီၢ်လီၢ်လၢ Netanyahu န့ၣ် နကျဲၤတန့ၢ်ဘၣ် တကဲထီၣ်ဘၣ်နီၤ ကဲထီၣ်သးတသ့ဘၣ် အဝဲကမၤသးကဲလီၤ မ့မ့ၢ်လၢကီၢ်ခိၣ်ထီၣ်အသီတဂၤမးဒီး ဘၣ်သ့ၣ်သ့ၣ် တၢ်ကမၤလီၤတံၢ်ဝဲဒၣ်ဘၣ်ဃး two state solution နီၤ ပာ်န့ၢ်ကီၢ်ပှၤ Palestine ဖိအလီၢ်ကျဲ တက့တခွဲးဖိဒီးအိၣ်ဒၣ်ဝဲ နီၢ်ကီၢ်န့ၣ် အအိၣ်ဝဲသ့မးနီၤ အအိၣ်ဝဲသ့ဒၣ်ဟီၣ်ခီၣ်ထံးလံ အတၢ်လဲၤဆူးထီၣ်နီၤလၢပှၤ ဒုးအိၣ်ထီၣ်ဝဲဒၣ်သုးဖီၣ်တၢ်စုတၢ်ဝဲၤလၢအဲၣ်ဒိးခးဝဲဒၣ်အံၣ်စရ့လး အဲၣ်ဒိးဒုးဝဲဒၣ်အံၣ်စရ့လး လဲၤ control က့ၤဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်မ့ၢ်ဧါ လဲၤ control ဝဲဒၣ်ပှၤ Palestine မုၢ်ဆ့ၣ်မုၢ်ဂီၤဖိသ့ၣ်တဖၣ်န့ၣ်မ့ၢ်နီၤ အဃိန့ၣ်ဒီးအဝဲန့ၣ် သုးသ့ၣ်တဖၣ်ဒီးဃိးထီၣ်ဒီး ပှၤလၢဘၣ်တူၢ်ထီၣ်ဒီးပှၤထံဖိကီၢ်ဖိလီၤ. ပှၤဂဲၤဆၢထၢၣ်ထီဒါမ့ၢ်တအိၣ်ဘၣ်န့ၣ် ဝဲဒ်သိးလၢ West Bank န့ၣ်မ့ၢ်နီၤ ဒ်သိးလၢ West Bank ပှၤ Palestine အိၣ်တဒူၣ်လၢ West Bank န့ၣ်န့ၣ် အအိၣ်မး easy လီၤမး အဝဲသ့ၣ် legal ပဒိၣ်သ့ၣ်တဖၣ်န့ၣ်ဟီဒုး အတခးလိာ်သးဒီးအံၣ်စရ့လးဘၣ်န့ၣ်ဧါ နာ်က့တဘျီတခီၣ်ဒုးဒီး ဒ်သိးပတဲန့ၣ် ကွၢ်လိာ်သးတမုာ်ဘၣ် ကွၢ်လိာ်သးဆါမဲာ်ဖီခိၣ်ဒီး မ့ၢ်မၤအူထီၣ်လိာ်သးကါ မ့ၢ်မၤပိၢ်လိာ်သးကါဒုးအိၣ်မးန့ၣ် ထိလိာ်သးတနာ်လိာ်သးန့ၣ် ဟးတစဲးတမှဲးဒီး ကဲထီၣ်သးမ့ၢ်နီၤ နာ်က့လၢအဝဲကဆၢထၢၣ်ဝဲဒီဖုဒီဂီၢ်လၢကခးလိာ်သး တဲာ်တဲာ်ဖျုဖျုဒ်သိးလၢ Hamas မၤခဲဒီး အတမၤဝဲဘၣ်မ့ၢ်နီၤ လၢပှၤ Palestine အိၣ်ဝဲဒၣ်လၢ West Bank တဖုန့ၣ် ဒီးခီဖျိသးလၢ Hamas ဒူၣ်န့ၣ်ဒီး အဝဲဟဲက့ၤ control ဝဲဒၣ် Gaza ဒီး အဝဲဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲခဲခဲဒီး နကွၢ်မး ပတတဲလၢအဂ့ၢ်လၢၤဘၣ်မ့ၢ်ဧါ ဟးဂီၤလၢကၠီလံ လီၤပှီၤလၢကၠီလံ အဃိန့ၣ်ဒီး ပှၤ Palestine အိၣ်ဝဲဒၣ် Gaza ပူၤဒုးအ future အခါဆူညါအဘူၣ်အတီၢ်ကမၤသးကဲလၢ ပထံၣ်တုၤကွၢ်တဖျါလၢၤဘၣ်ခဲခဲနီၤ ပှၤကျဲၤတၢ်ရၢန့ၣ်က့ကျဲၤဝဲတဘၣ်ပူၤနီတပူၤလၢၤဘၣ် တဲဒ်အံၤဒီးဒ်မုာ်လီၤ ကဲလဲၣ်ကဲလဲၣ်ဒီး ယစံးဘျုးစံးဖှိၣ်ဝဲဒၣ်ပှၤဒိကနၣ်တၢ်ဖိ တဟါညါအံၤကိးဂၤဒဲးနီၤ ပကထံၣ်လိာ်ကဒီးသးလၢလီၢ်ခံတဘိတၢ်ကစီၣ်မ့ၢ် update သး ညီနုၢ်န့ၣ် weekend န့ၣ် တၢ်ကစီၣ်ပိာ် update သးအါဘၣ် ယဆိကမိၣ်သးပှၤမၤတၢ်ကစီၣ်ဖဲန့ၣ် အမ့ၢ်အအိၣ်ဘှံးအိၣ်သါယၤယကျဲယဘၣ်နီၤ တထံၣ်တၢ်ကစီၣ်ဟဲအါဘၣ်နီၤ အဂ့ၢ်ဒီးပကတဲန့ၢ်လိာ်သး တၢ်လီၤဆီမ့ၢ်အိၣ်မ့ၢ်လီၤမၢ်န့ၣ် ဘၣ်သ့ၣ်ညါလီၤဆီတအိၣ်ဘၣ်မ့ၢ်နီၤ